Okay နီၤ ဒီပုၢ်ဒီဝဲၢ်နီၤ, တနံၤညါတိၢ်လီၤဒီးသးဒီးယၤလံနီၤ. တနံၤညါအံၤန့ၣ်နီၤ ယကမၤဝဲဒၣ် video clip တခါန့ၣ် ကဲ မၤယိယိခိၣ်လီၤမးနီၤ, ကဲဒၣ်လၢ ကဲဒ်သိးပ စံးဘျုးစံးဖှိၣ်ကီးတမူတကိး ပုၢ်ဖိဝဲၢ်ဖိနီၤ, လၢအကွၢ်ယတၢ်ဂီၤမူ ဒီးဟ့ၣ်ဂံၢ်ဟ့ၣ်ဘါယၤနီၤ, သ့ၣ်တဖၣ်န့ၣ် စံးဘျုးသုဒိၣ်မးနီၤ. ကဲဒ်သိးဝဲဒၣ် တနံၤညါအံၤနီၤ ပစံးဘျုးက့ၤသုကိးဂၤဒဲးနီၤ, ကဲဒ်သိးလၢသုလၢ သုဟ့ၣ်ဂံၢ်ဘါ ဟ့ၣ်ဂံၢ်ဟ့ၣ်ဘါတ့ၢ်လံယၤလံမးနီၤ, ပဆိကမိၣ်လၢလၢဝဲဒၣ်ခါဆူမဲာ်ညါန့ၣ် သုဟ့ၣ်ဂံၢ်ဟ့ၣ်ဘါဒံးပှၤမးနီၤ, ပမ့ၢ်ပာ်လီၤတၢ်ဂီၤဝဲနီၤ ပှၤကိးနီၤ မုာ်မုာ် ပှၤပျီၢ်လီၤယၤန့ၣ်နီၤ, ကဲဒ်သိးသုမၤစၢၤယၤယဲလီၤမး သု support ယဲလီၤမးနီၤ, တမူတကိးနီၤ စံးဘျုး တမူတကိးသ့ၣ်တဖၣ်မးနီၤ, လၢပူၤကွံာ်ပူၤကွံာ်နီၤ ယမူတကိးလၢမၤသကိးတၢ်ယၤသ့ၣ်တဖၣ်နီၤ စံးဘျုးအဝဲသ့ၣ်နီၤ, ဒီးယစံးဘျုးက့ၤဒီး သုးကိးဖိနီၤ လီၤဆီဒၣ်တၢ်လၢဝဲဒၣ် ဝဲဒၣ်လၢမၤစၢၤယၤသ့ၣ်တဖၣ်မးနီၤ, ဘၣ်ဒုန့ၣ် အဂၤတမံၤန့ၣ် အကဲဒ်သိးလၢ အကဲယမၤဒီး ဘၣ်ဃးလၢယမၤဒီး YouTube ဂၤန့ၣ် အကဲတမ့ၢ်လၢဝဲဒၣ် အခီၣ်ထံးခီၣ်ဘိန့ၣ် အကဲတမ့ၢ်လၢအကဲယကမၤလဲၤတဆီတဆီဒ်သိး ယကမၤကဲထီၣ်ဒ်သိးဝဲဒၣ်လၢ အကဲတၢ်မၤတခါယါဘၣ်မး, အကဲဒ်သိးယအဲၣ်ဒိးမၤဝဲဒၣ်လၢကဲဒၣ်လၢ memory တခါလီၤမး, အကဲဒ်သိးလၢပတၢ်အိၣ်မူတစိၤန့ၣ် အကဲပတၢ်အိၣ်မူန့ၣ် တမ့ၢ်တၢ်လၢအယံၤဘၣ်မးအဃိန့ၣ် အဲၣ်ဒိးပာ်ဃာ်ဒ်သိးဝဲဒၣ် တၢ်သ့ၣ်နီၣ်တခါ မၤလီၤ လၢယမၤသကိးတၢ်မ့ၢ်ဂ့ၤ လၢယအဲၣ်ဒိးပာ်ဃာ်လၢကဲမ့ၢ်ပာ်လၢခးဝဲဒီး ခး ဟးဂီၤမ့ၢ်ခးတတြီဝဲယဲန့ၣ်မး ဘျီယပာ်ဃာ်လၢ ယပာ်ဃာ်လၢ ယပာ်လၢခးဝဲယဲလၢ YouTube ယဲန့ၣ်မး, ဘျီဒီး တမူတကိးကွၢ်စၢၤယတၢ်အိၣ်ဝဲက့ၤ ပလဲၤတဆီတဆီတဆီလီၤ တုၤဝဲဒၣ်လၢဆၢကတီၢ်ခဲအံၤမးနီၤ. ဘၣ်ဒ်န့ၣ်နီၤ အကဲဒၣ်ဒ်သိးလၢဝဲဒၣ် ဒ်သိးပမ့ၢ်ဟးမး အကဲဒ်သိးပဒိတၢ်ဂီၤ ပဟးဒိဒီးဘျီဒံဒါဒီးတမူတကိးမတၤ ထံၣ်ပတၢ်ယဲကွၢ်ပတၢ်ယဲမး ပသးခုလၢအထံၣ်ပတၢ်ဒီးကွၢ်စၢၤပှၤမး, ဘျီဒီးအကဲ တနီၤနီၤတကးလၢမ့ၢ် နတၢ်န့ၢ်ကီးလံဧါ န့ၢ်ဒံးဘၣ် တဲ ဖဲသ့သ့န့ၣ်နီၤ ဘျီဒီး ယဆိကမိၣ်သးဘျီဒီး ဒီးယကဲယတပာ်ဖျါနီတဘျီဘၣ်န့ၣ်ဧါ အဃိန့ၣ် နီၤအဲၣ်ဒိးသ့ၣ်ညါက့ၤ ကးဝဲယဲယဲန့ၣ် ဘျီယဆိကမိၣ်သးတနံၤညါဟီဒီး ဘၣ်ဆၣ်ဘၣ်တီၤဘျီဒီး ယကပျးဒုးနဲၣ်ပျးယမူတကိးအံၤတစဲးဖိယဲမးဒ်သိးလၢဟ့ၣ်ဂံၢ်ဟ့ၣ်ဘါတ့ၢ်လံယၤ ခါဆူမဲာ်ညါကဟ့ၣ်ဂံၢ်ဟ့ၣ်ဘါဒံးယၤမးနီၤ. အဲၣ်ဒိးတဲတမူတကိးမးနီၤ အကဲဒၣ်လၢ စးထီၣ်လၢယမၤဝဲ မၤတဆီဆီနီၤ ခီၣ်ထံးခီၣ်ဘိန့ၣ် အကဲဒ်သိးလၢပတမၤဝဲဒၣ်လၢ အိၣ်လၢယမၤယ memory ယဲန့ၣ်ဘျီဒီး ဂဲၤဘျီဒီး ပတိၢ်လိာ်သးဒီး ယကၠီတဂၤမး တိၢ်လိာ်သးကၠီတဂၤဘျီဒီး အဝဲ စးထီၣ်မၢယမၤမူးမူးနီၢ်နီၢ်န့ၣ်ဧါ, ဘျီဒီးအဝဲကွၢ်ထွဲစၢၤယၤ တုၤလၢကွၢ်ထွဲစၢၤယၤတုၤလၢယတၢ်ပှဲၤခဲလၢာ်လီၤမးနီၤ, ကွၢ်ထွဲစၢၤယၤတုၤလၢယတၢ်ပှဲၤခဲလၢာ်ဘျီဒီး ခီဖျိလၢအကဲ အဝဲကွၢ်ထွဲန့ၢ်စၢၤဝဲညီအိၣ်လံဘျီအဃိန့ၣ် အကဲ မၢယဃုကဒါတမူတကိးလၢအသီယၤန့ၣ်ဧါ, ယသးပ့ၤနီၣ်အဘျုးအဖှိၣ်ဘၣ်မးနီၤ, အဝဲကစၢ်မ့ၢ်ကွၢ်လီၤဘၣ်ဒီး တဲလၢယစံးဘျုးဘၣ်နၤဖးဒိၣ်မး ကဲယမၤတသ့ဘၣ်န့ၣ် နသ့ၣ်လိာ်ပျးနဲၣ်လိာ်ပျးယၤမး, ယစံးဘျုးက့ၤနၤယဲနီၤ, အဒီး ဒီပုၢ်ဒီဝဲၢ်တမူတကိးလၢမ့ၢ်ကွၢ်ဘၣ်ယတၢ်ဂီၤတခါအံၤဒီး လဲၤဟ့ၣ်ဂံၢ်ဟ့ၣ်ဘါစၢၤယဲမး ယကပာ်လီၤဃာ်ဝဲတၢ်ဖီခိၣ်ပဒၣ်လိၣ်ယဲန့ၣ်, ယပာ်လီၤဃာ်ဝဲ channel အိၣ်ဖျဲၣ်ယဲမးနီၤ, YouTube channel အိၣ်ဖျဲၣ်ဒီး ယကပာ်လီၤပျးသုနီၤ. Okay နီၤ ဒီပုၢ်ဒီဝဲၢ်နီၤ, ဘျီဒီးယကဲယကပျးပျးသု တစဲးဖိမး အကဲတမ့ၢ်လၢ ပကွၢ်ယၤဘၣ် စ့ဘၣ်န့ၣ် တမ့ၢ် အကဲလၢဒ်သိးဝဲဒၣ် ပဒုးနဲၣ်ပျးပျးသုတစဲးဖိယၤနီၤ, ဒ်ပထံၣ်တမူတကိးတနီၤနီၤလၢအမၤဝဲဒ်န့ၣ် ပျးပျးယၤဒီး အပှ့ၤသးဖိလၢ ဟ့ၣ်ဂံၢ်ဟ့ၣ်ဘါမးအဃိန့ၣ် ယကပျးပျးသု တဘျးဖိယဲမးနီၤ. တဂီၤညါန့ၣ် အကဲ ယလဲၤဟံးထီၣ်က့ၤအီၤမးနီၤ, အလါဘၣ်လံန့ၣ် ယလဲၤဟံးထီၣ်က့ၤဒီး ဒုးနဲၣ်ပျးသု ဝါ တဂီၤညါယလဲၤထုးထီၣ်က့ၤမး ကဲလဲၤထုးထီၣ်က့ၤတဂီၤညါအံၤနီၤ, မ့ၢ်လၢသုမၤစၢၤယၤလီၤမး တမ့ၢ်လၢယကစၢ်ဘၣ် ကဲလၢသုကွၢ်စၢၤယၤဘျီဒီး သုဟ့ၣ်ဂံၢ်ဟ့ၣ်ဘါယၤအဃိန့ၣ် အဝဲယဒိးန့ၢ်ဘၣ်ပိာ်ပှ့ၤမးနီၤ, ပိာ်ပှ့ၤလၢ YouTube နီၤ. အဃိန့ၣ် ပမုၢ်လၢ်လၢ ခါဆူမဲာ်ညါန့ၣ်မးနီၤ, ပမူတကိးမ့ၢ်ဂ့ၤ ပုၢ်ဖိဝဲၢ်ဖိဂ့ၤ မိၢ်ပၢ်သရၣ်သမါမ့ၢ်ဂ့ၤန့ၣ် ကဟ့ၣ်ဂံၢ်ဟ့ၣ်ဘါဒံးပှၤမးနီၤ. OK လီၤနီၤ, ဒီပုၢ်ဒီဝဲၢ် ယဆိကမိၣ်လီၤတိၢ်လီၤဆီဒုတအိၣ်လၢၤဘၣ်မး. အဃိန့ၣ် ကဲယကမၤပတုာ်ဖဲဒၣ်လီၤဒီး ယစံးဘျုးဘၣ်စ့ၢ်ကီးသုကိးဂၤဒ်နီၢ်ဂၤဒဲး ဒီးသုဟ့ၣ်ဂံၢ်ဟ့ၣ်ဘါဒီးယၤခါဆူမဲာ်ညါမးနီၤ. တၢ်ဘျုးဒိၣ်မးလီၤနီၤ, တိၢ်လိာ်ကဒီးသးလၢလီၢ်ခံနီၤ.